နံၤလၢအဂ့ၤ ဖိမုၣ်ဖိခွါသ့ၣ်, ဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢမ်ခရံာ်အိၣ်ဖျဲၣ်ကဟဲစိာ်န့ၢ်သု တၢ်သူၣ်ခုသးခု တၢ်သူၣ်မံသးမုာ် တၢ်ဆိၣ်ဂ့ၤလၢအပှဲၤန့ၣ်တက့ၢ်. ဒီးတချုးလၢပလဲၤဆူပတၢ်သိၣ်လိဒ်န့ၣ်, သရၣ်မုၣ်အဲၣ်ဒိးမၢလီၤဝဲဒၣ် တၢ်လၢသုကဘၣ်ကတဲာ်ကတီၤပာ်စၢၤတခါန့ၣ်လီၤ. အဆိကတၢၢ်န့ၣ် ပကကတဲာ်ကတီၤပာ်စၢၤ အ့းဖိလံာ်က့ဖိ ခံဘ့ၣ်ဝဲနီၤ, အ့းဖိလံာ်က့လၢအခါလၢၢ်တဒ်သိးဖိခံဘ့ၣ်န့ၣ်လီၤ. မ့ၢ်ဝံၤန့ၣ် ထါတံၢ် ဒီး ပ့ၤဒၣ်နီၤ, ပ့ၤဒၣ်ပနိဘိ, ဒီးလၢခဲကဲလၢပကသူအဂီၢ် ဒီးဝံၤဒီး ကီၢ်ကၠီမးနီၤ, ကီၢ်ဖိတစဲးန့ၣ်လီၤမး. အဃိဒီးတနွံညါအံၤန့ၣ် တချုးလၢပလဲၤဒံးဆူပတၢ်သိၣ်လိန့ၣ် ဆိကတၢၢ်န့ၣ် ပကဘါထုကဖၣ်သကိးနီၤ. လၢပၢတၢ်အဲၣ်တၢ်သးကညီၤပၢ်သးဘိယွၤဧၢ, ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးလီၤ. ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤလိဘၣ်ကစၢ်ယွၤကလုၢ်ကထါအဃိဒီး တၢ်ဘျုးဒိၣ်မးန့ၣ်လီၤ. ဟဲလီၤအိၣ်ဘၣ်ဒီးပှၤလၢပတၢ်မၤလိတကတီၢ်အံၤစ့ၢ်ကီးန့ၣ်တက့ၢ်. ကစၢ်ကလုၢ်ကထါလၢပကဖးအီၤ ဒီးပကမၤလိအီၤသ့ၣ်တဖၣ်န့ၣ် ပကနၢ်ပၢၢ်အီၤဂ့ၤဂ့ၤဘၣ်ဘၣ်, ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပတၢ်အိၣ်မူဆူညါအဂီၢ် ပတၢ်ဒိၣ်ထီၣ်လၢသူၣ်လၢသးအဂီၢ် ကသ့အဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤတက့ၢ်. ဆိၣ်ဂ့ၤဖိမုၣ်ဖိခွါကိးဒံနီၢ်ဂၤဒဲး, ဒီးဒ်န့ၣ်အသိး ပဝဲကိးဒံနီၢ်ဂၤဒဲးလၢပမၤသကိးတၢ်သ့ၣ်တဖၣ် ကစၢ်ကဆိၣ်ဂ့ၤက့ၤပှၤ ခီဖျိခရံာ်မံၤပစံးဘျုးဒီးကွဲမုာ်နၤလီၤ ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ကဲ အဆိကတၢၢ်န့ၣ် သးမုၣ်အဲၣ်ဒိးတဲတၢ်တစဲးဘၣ်နီၤ, ပကဆိကမိၣ်သကိးဘၣ်နီၤ, လၢပခိၣ်ပူၤန့ၣ် လၢပခိၣ်အပူၤန့ၣ် ပနီၢ်ခိ ပက့ၢ်ပဂီၤမနုၤတရၢအိၣ်လဲၣ်, ပကဆိကမိၣ်သကိး ပအိၣ်ဒီးပမဲာ်တူၢ်ဖိ, ပအိၣ်ဒီးပနါစ့, ပအိၣ်ဒီးပနၢ်ဖိ, ဒီးပအိၣ်ဒီးပခိၣ်သူ, ဒီးပအိၣ်ဒီးပထးခိၣ်ဖိသ့ၣ်တဖၣ်လီၤ. ကဲ, လၢဝဲန့ၣ်အကျါန့ၣ်န့ၣ် ပမ့ၢ်ကတိၤတၢ်န့ၣ် ပဘၣ်သူဝဲဒၣ်, ပစူးကါဝဲဒၣ် တၢ်မနုၤလဲၣ်. ပမ့ၢ်ကတိၤတၢ်န့ၣ် ပကတိၤတၢ်လၢတၢ်မနုၤလဲၣ်. မ့ၢ်လီၤ, ပဘၣ်စူးကါဝဲဒၣ်ပထးခိၣ်ဖိ, ပဘၣ်ကတိၤတၢ်လၢပထးခိၣ်ဖိလီၤ. အဃိသတးန့ၣ်ဒီး တနံၤညါအံၤန့ၣ် သးအိၣ်ဆိကမိၣ်ဝဲဒၣ် တၢ်သံကွၢ်ဖိတစဲးန့ၣ်လီၤ. ကဲ ပထးခိၣ်ဖိန့ၣ် တနံၤဘၣ်တနံၤန့ၣ် ပဘၣ်တဲတၢ် ပဘၣ်ကတိၤတၢ်, ပဘၣ်ကတိၤတၢ်အါမးလီၤ. အဃိဒီးန့ၣ် ပကဆိကမိၣ်သကိး တၢ်သံကွၢ်ဖိတၢတခါန့ၣ်န့ၣ် ဘၣ်မနုၤအဃိ ပဘၣ်တဲတၢ်လဲၣ်, ဘၣ်မနုၤအဃိပဘၣ်ကတိၤတၢ်လဲၣ်. အန့ၣ်ပကဆိကမိၣ်သကိးနီၤ. မ့ၢ်နီၤ, ခီဖျိလၢ ပအိၣ်တဂၤတသ့ဘၣ်, ပဘၣ်ရ့လိာ်ဘၣ်ထွဲဒီးပဟံၣ်ဖိဃီဖိမ့ၢ်ဂ့ၤ, ပတံၤသကိးဖိသ့ၣ်တဖၣ်မ့ၢ်ဂ့ၤ, ပှၤအိၣ်လၢပဃၢၤသ့ၣ်တဖၣ်မ့ၢ်ဂ့ၤန့ၣ် ပဘၣ်ရ့လိာ်ဘၣ်ထွဲဒီးအဝဲသ့ၣ်လီၤ. အဃိသတးန့ၣ်ဒီး ဖဲလၢပှၤတဂၤဂၤ ပအဲၣ်ဒိးသ့ၣ်ညါ ပအဲၣ်ဒိးဒုးသ့ၣ်ညါပဂ့ၢ်ပကျိၤလၢ ပှၤတဂၤဂၤန့ၣ် ပဘၣ်တဲတၢ်, ပဘၣ်တဲပၠးပဂ့ၢ်ပကျိၤ, ပဘၣ်တဲသ့ၣ်ညါအီၤ. ဒ်န့ၣ်အသိး ဖဲလၢပအဲၣ်ဒိးသ့ၣ်ညါတၢ်တခါခါန့ၣ် ပဘၣ်သံကွၢ်တၢ်, ပဘၣ်သံကွၢ်တၢ်လၢပထးခိၣ်ဖိအံၤလီၤ. ဒ်န့ၣ်အသိးလီၤ, ပှၤမ့ၢ်သံကွၢ်ပှၤတၢ်ဂ့ၢ်တခါခါန့ၣ် ပဘၣ်စံးဆၢတၢ်လၢပထးခိၣ်ဖိစ့ၢ်ကီးန့ၣ်လီၤ. အဃိဒီး တၢ်သံကွၢ်ခံမံၤတမံၤ, တၢ်သံကွၢ်ခံမံၤတမံၤန့ၣ်န့ၣ် တနံၤအတီၢ်ပူၤန့ၣ် ပတဲတၢ်မနုၤသ့ၣ်တဖၣ်လဲၣ်. ပတဲတၢ်မနုၤသ့ၣ်တဖၣ်လဲၣ်. တနံၤတနံၤန့ၣ် ပကတိၤတၢ်အါမးလီၤ, ပတဲတၢ်အါမးလီၤ. အဃိသတးန့ၣ်ဒီး ပတဲတၢ်မနုၤသ့ၣ်တဖၣ်လဲၣ်. မ့ၢ်နီၤ, တနံၤဘၣ်တနံၤန့ၣ် ဒ်ပတဲတၢ်အါမးအသိးန့ၣ် တဘျီဘျီစ့ၢ်ကီးန့ၣ် ပတဲလီၤနံၤတၢ်, ပတဲဝဲဒၣ်တၢ်ကတိၤလၢအလီၤနံၤလီၤ. ဒီးတၢ်ကတိၤလၢအမၤမုာ်ပှၤသးစ့ၢ်ကီးန့ၣ်လီၤ. ခီဖျိလၢပတဲတၢ်အဃိသတးန့ၣ်ဒီး ပှၤသူၣ်ခုသးခု ပှၤသူၣ်မံသးမုာ်အိၣ်ဝဲလီၤ. ဒီးဒ်န့ၣ်အသိး ပစံးထီၣ်ပတြၢၤတၢ်လၢပထးခိၣ်ဖိစ့ၢ်ကီးလီၤ. ဘၣ်ဆၣ်ဒီးတဘျီဘျီန့ၣ် ပထံၣ်ဘၣ်လၢ ပပာ်ဒ့ၣ်ပာ်ကမၣ်တၢ် ပတဲတၢ်မနုၤန့ၣ် ပတဲဘၣ်ပှၤအဂ့ၢ်, ပပာ်ဒ့ၣ်ပာ်ကမၣ်ဘၣ် ပှၤဂုၤပှၤဂၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်သံကွၢ်ဖိသၢခါတခါန့ၣ် ပဝဲသ့ၣ်တဖၣ်တနံၤဘၣ်တနံၤန့ၣ် ပဆၢကတဲတၢ်မနုၤလဲၣ်, ပဆၢကတိၤတၢ်ကတိၤလၢအဒုးသးခုပှၤဧါ, မ့တမ့ၢ်ဒီး ပအဲၣ်ဒိးဆၢတဲဝဲဒၣ်တၢ်ကတိၤလၢအမၤသးအုးပှၤ သးတမုာ်ပှၤဧါ. မ့ၢ်လီၤ, ပဝဲသ့ၣ်တဖၣ်န့ၣ် လၢပသးပူၤန့ၣ် ပတအဲၣ်ဒိးလၢပှၤဂၤကသူၣ်တမုာ်သးတမုာ်လၢပတၢ်စံးတၢ်ကတိၤဘၣ်. ဘၣ်ဆၣ်သနာ်က့န့ၣ်ဒီး ခီဖျိလၢပတၢ်စံးတၢ်ကတိၤအဃိသတးန့ၣ် တဘျီဘျီန့ၣ် ကဲထီၣ်က့ၤတၢ်သးတမုာ်လၢပှၤဂုၤပှၤဂၤသ့ၣ်တဖၣ်အဂီၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်ပဆၢတဲတၢ်ကတိၤလၢအဒုးသးခုပှၤအ သိၣ်န့ၣ်န့ၣ်, တၢ်ကတိၤလၢအဒိၣ်သၣ်ခူပှၤအသိၣ်န့ၣ်န့ၣ် အလီၢ်အိၣ်လၢ ပကတိၤ ပကကတိၤတၢ်ကတိၤလၢအမၤသးခူပှၤ, ပကတဲဝဲဒၣ် တၢ်ကစီၣ်လၢအမၤသးခူပှၤစ့ၢ်ကီးန့ၣ်လီၤ. တၢ်ဝဲန့ၣ်မ့ၢ်တၢ်လၢအကါဒိၣ်ပှဲၤနၤစ့ၢ်ကီးန့ၣ်လီၤ. ဒီးတနွံညါအံၤန့ၣ် တၢ်ဂ့ၢ်လၢပကမၤလိစ့ၢ်ကီးန့ၣ် မ့ၢ်ဒၣ် မူခိၣ်ကလူး ဒီးပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်တၢ်သးခုကစီၣ်လီၤ. တဲဝဲဒၣ်တၢ်သးခုကစီၣ်လီၤ. အဃိသတးန့ၣ်ဒီး တနွံညါအံၤန့ၣ် ပကမၤလိသကိးဝဲဒၣ် ပတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် တဲတၢ်သးခုကစီၣ်, တၢ်သးခုကစီၣ်. အဃိဒီးပကရူၢ်သကိးတၢ်ဂ့ၢ်မိၢ်ပှၢ်, တၢ်ဂ့ၢ်မိၢ်ပှၢ် တဲတၢ်သးခုကစီၣ်, တၢ်ဂ့ၢ်မိၢ်ပှၢ် တဲတၢ်သးခုကစီၣ်. ပကရူၢ်လၢခံကတၢၢ်တဘျီ, တၢ်ဂ့ၢ်မိၢ်ပှၢ် တဲတၢ်သးခုကစီၣ်. တၢ်ဘျုးဒိၣ်မးလီၤ သုဖျဲးအါဒံးလီၤနီၤ. ကဲ တနွံညါအံၤန့ၣ် ပတၢ်ဂ့ၢ်ဖိန့ၣ် တဲပှၤလၢ တဲတၢ်သးခုကစီၣ်, မူခိၣ်ကလူး ဒီးပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် တၢ်သးခုကစီၣ်အဃိသတးန့ၣ် ပှၤအါဂၤန့ၣ်နၢ်ဟူဘၣ်ဝဲဒၣ်လီၤ. အဃိဒီးပကဖးသကိးလံာ်စီဆှံဖိလၢအဘၣ်ထွဲဒီးတၢ်ဂ့ၢ်ဝဲအံၤ, အဝဲအံၤန့ၣ်ဖျါဝဲဒၣ်ဖဲ လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 18 န့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 18 န့ၣ်လီၤ. အဃိဒီးပဝဲဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး ပကဖးသကိးတက့ၢ်. ကဲ, ဖဲအံၤန့ၣ် ပထံၣ်ဘၣ်တၢ်ဂ့ၢ်မနုၤသ့ၣ်တဖၣ်လဲၣ်. ပထံၣ်ဘၣ်တၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ်, ဖဲလၢလံာ်လူၤကၣ်အဆၢဒိၣ် 1 အဆၢဖိ, လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 7 န့ၣ် ပာ်ဖျါဝဲဒၣ် ဖဲလၢ ကဲစၢ်အီကူးစတူး ပၢတၢ်အဆၢကတီၢ်န့ၣ် အဝဲဟ့ၣ်လီၤဝဲဒၣ်အကလုၢ်လၢ ကယဲၢ်မ့ၢ်ပှၤအိၣ်လၢဟီၣ်ခိၣ်ချၢသ့ၣ်တဖၣ် ပှၤကိးဂၤဒဲး ပှၤဂီၢ်မုၢ်သ့ၣ်တဖၣ်န့ၣ် ကဘၣ်က့ၤဒီးဆဲးလီၤအမံၤ လၢတဂၤလၢအဝ့ၢ်ဒၣ်ဝဲ တဂၤလၢအဝ့ၢ်ဒၣ်ဝဲန့ၣ်လီၤ. ဖဲန့ၣ်အကတီၢ်န့ၣ် စီၤယိၤသး, စီၤယိၤသးန့ၣ်န့ၣ် အဝဲမ့ၢ်ဝဲဒၣ် စီၤဒၤဝံးအစၢၤအသွဲၣ်, အဃိသတးန့ၣ် အဝဲကဘၣ်က့ၤဝဲဒၣ်ဆူ အဝ့ၢ်လၢအမ့ၢ်ဝဲဒၣ် ဝ့ၢ်ဘ့းသလ့ဃ့ၣ်, ဒီးအဝဲကဘၣ်က့ၤဆဲးလီၤအမံၤလၢဝ့ၢ်ဘ့းသလ့ဃ့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အမါနီၢ်မၤရံတခီန့ၣ် အိၣ်ဒီးအဟုးအသး, အမါနီၢ်မၤရံတခီန့ၣ် အိၣ်ဒီးအဟုးအသး, ဒီးအမူးအလါစ့ၢ်ကီး ပတဲတ့ၢ်မးလၢအလါပှၢ်လံစ့ၢ်ကီးန့ၣ်လီၤ. အလါပှၢ်လံ, ဒီးဖဲန့ၣ်န့ၣ် ကဘၣ်က့ၤကိးဃုာ်ဝဲဒၣ်ဒီး နီၢ်မၤရံစ့ၢ်ကီးန့ၣ်လီၤ. အဃိသတးန့ၣ်ဒီး စီၤယိၤသးနီၢ်ကစၢ်ဒၣ်ဝဲ အဝဲကတဲာ်ကတီၤထီၣ်တၢ်လၢအလိၤသ့ၣ်တဖၣ်, ဒီးအဝဲကိးဝဲဒၣ်နီၢ်မၤရံ, ဒီးနီၢ်မၤရံဒီးစီၤယိၤသးအဝဲသ့ၣ်ခံဂၤန့ၣ် က့ၤဝဲဒၣ်ဆူဝ့ၢ်ဘ့းသလ့ဃ့ၣ်န့ၣ်လီၤ. ဖဲလၢအဝဲသ့ၣ်က့ၤတုၤလၢဝ့ၢ်ဘ့းသလ့ဃ့ၣ်အဆၢကတီၢ်န့ၣ် ပှၤအိၣ်ဝဲဒၣ်အါဂၤ, ပှၤဟဲက့ၤတူၢ်ပာ်စၢၤဝဲဒၣ်, ပှၤအိၣ်အါဂၤ, ပှၤဟဲက့ၤတူၢ်ပာ်စၢၤဝဲဒၣ်အါဂၤအဃိသတးန့ၣ်ဒီး တၢ်လီၢ်သ့ၣ်တဖၣ် တမှံၤအဟံၣ်သ့ၣ်တဖၣ် ဘျီၣ်သ့ၣ်တဖၣ်န့ၣ် ပှဲၤလီၤ. ဖဲန့ၣ်န့ၣ် အဝဲသ့ၣ်ဒီမါဝၤခံဂၤန့ၣ် အဝဲသ့ၣ်လူၤဃုဝဲဒၣ်တၢ်လီၢ်န့ၣ်လီၤ. လဲၤဃုဝဲဒၣ်တၢ်လီၢ်ဒ်သိးအဝဲသ့ၣ်ကအိၣ်ကဒုဝဲဒၣ်လီၤ. ဖဲန့ၣ်အဆၢကတီၢ်န့ၣ် လၢအဝဲသ့ၣ်အဂီၢ်န့ၣ် တၢ်လီၢ်တၢ်ကျဲမ့ၢ်ဂ့ၤ, ဘျီၣ်အပူၤမ့ၢ်ဂ့ၤ, တမှံၤဟံၣ်မ့ၢ်ဂ့ၤ, တၢ်လီၢ်တအိၣ်လၢၤလၢအဝဲသ့ၣ်အဂီၢ်လၢၤဘၣ်. အဃိသတးန့ၣ် တၢ်လီၢ်ဖိအိၣ်တ့ၢ်ဒၣ်ထဲတတီၤလၢ မ့ၢ်ဝဲဒၣ် ကျီၢ်အီၣ်ဆၣ်လီၢ် ဂီၤဖံးအီၣ်တၢ်အလီၢ်န့ၣ်လီၤ. ကျီၢ်တဲကူအပူၤန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်ဘၣ်လဲၤအိၣ်ဝဲဒၣ်ဖဲ ကျီၢ်တဲကူအပူၤစ့ၢ်ကီးန့ၣ်လီၤ. ဒီးမ့ၢ်လၢနီၢ်မၤရံကဆံးစၢ်ဝဲဒၣ်အမူးအလါဘၣ်ဆၢကတီၢ်ဘၣ်လံအဃိသတးန့ၣ် အဝဲဆံးစၢ်ထီၣ်ဝဲဒၣ်အဖိခွါဖိတဂၤ, ဒီးဒ်ကစၢ်ယွၤစံးဘၣ်အဝဲသ့ၣ်တဖၣ်အသိးန့ၣ် အဝဲသ့ၣ်ယူၢ်န့ၢ်ဝဲအမံၤလၢယ့ၣ်ၡူး, ဒီးပထံၣ်ဘၣ်လၢအမိၢ်နီၢ်မၤရံန့ၣ် အဝဲဘိၣ်ဘံတဃာ်ဝဲဒၣ်အဖိခွါဖိ ဖိသၣ်ယ့ၣ်ၡူးလၢတၢ်ကံးညာ်, ဒီးပူၤမံလီၤဝဲဒၣ်လၢ ကျီၢ်အီၣ်ဆၣ်အလီၢ်န့ၣ်လီၤ. ကဲဒီးလံာ်စီဆှံခံတီၤတတီၤန့ၣ် ဖဲလံာ်လူၤကၣ်အဆၢဒိၣ် 2 အဆၢဖိ 8 တုၤလၢ 14 န့ၣ် အဝဲန့ၣ်တဲဝဲဒၣ်မနုၤန့ၣ် ဖဲလၢဆၢကတီၢ်ဖဲန့ၣ်, ဆၢကတီၢ်ဖဲန့ၣ်န့ၣ် လၢကီၢ်ယူဒၤအပူၤန့ၣ် ပှၤကွၢ်သိသ့ၣ်တဖၣ်အိၣ်ဝဲဒၣ်, ပှၤကွၢ်သိသ့ၣ်တဖၣ်, ဒီးပှၤကွၢ်သိသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် ဘၣ်ကွၢ်အသိ, ဘၣ်အိၣ်လၢပှၢ်လၢ်ကျါလၢပှၢ်မုၢ်ကနၢ, လၢ တၢ်ခုၣ်တၢ်ကဘၣ်အဆၢကတီၢ်န့ၣ် အဝဲသ့ၣ် ဖဲပှၤအိၣ်လၢဟံၣ်အိၣ်လၢဃီအခါန့ၣ် အဝဲသ့ၣ်တအိၣ်ဘၣ်လၢဟံၣ်ဘၣ်ဒီး ဘၣ်လဲၤကွၢ်ဝဲဒၣ်အသိဖိသ့ၣ်တဖၣ်, ဘၣ်လဲၤအံးထွဲကွၢ်ထွဲဝဲဒၣ်အသိသ့ၣ်တဖၣ်, ဒ်သိးအသုတဘၣ်ဒိဘၣ်ထံး အသုဆၣ်ဖိကီၢ်ဖိအဂုၤအဂၤသ့ၣ်တဖၣ် အသုတဟဲဒီးမၤဒၢးအီၤတဂ့ၤဒီး လၢခံတမံၤန့ၣ် ပထံၣ်ဘၣ်လၢတၢ်လၢပှၤကွၢ်သိဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်မ့ၢ်ဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်လီၤ. ဘၣ်မၤအီၣ်ဖံးအီၣ်တၢ် ပပဲာ်ပာ်ပာ်စ့ၢ်ကီးန့ၣ်လီၤ. ဖဲအဝဲသ့ၣ်ကွၢ်အသိအခါန့ၣ် မူခိၣ်ကလူး ဟဲပၢၢ်ထီၣ်လၢအဝဲသ့ၣ်အကပၤ ကပြုၢ်ကပြီၤဒိၣ်မးန့ၣ်လီၤ. အဃိသတးန့ၣ် ပှၤကွၢ်သိဖိတရၢန့ၣ် အဝဲသ့ၣ် ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်ပျံၤတၢ်ဒိၣ်မးလီၤ. အဝဲသ့ၣ်ပျံၤတၢ်ဒိၣ်မးလီၤ. ဖဲန့ၣ်န့ၣ် ပှၤကွၢ်သိသ့ၣ်တဖၣ်န့ၣ် မူခိၣ်ကလူးန့ၣ် အတၢ်တဲအီၤ တဘၣ်ပျံၤတၢ်တဂ့ၤ, ပျံၤတၢ်တဂ့ၤ, မ့ၢ်ဒၣ်ယဟဲစိာ်တၢ်ကစီၣ်, တၢ်သးခုအကစီၣ်န့ၣ်လီၤ. တဲဝဲဒၣ် ကစၢ်လၢကအိၣ်က့ၤခီၣ်က့ၤပှၤဟီၣ်ခိၣ်ဖိ အိၣ်ဖျဲၣ်ထီၣ်ဝဲဒၣ်လံ, လၢအမ့ၢ်ဝဲဒၣ်ဖိသၣ်ယ့ၣ်ၡူးလီၤ. ဖိသၣ်ယ့ၣ်ၡူးမ့ၢ်ဝဲဒၣ်ကစၢ်လၢကဟဲအုၣ်က့ၤခီၣ်က့ၤဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်ဒဲးဘးန့ၣ်လီၤ. မူခိၣ်ကလူးစံးဘၣ်အဝဲသ့ၣ်လၢသုတပျံၤတၢ်တဂ့ၤ, ဒီးတဲဝဲဒၣ်လၢ မ့ၢ်ဒၣ်အဝဲဟဲတဲဝဲဒၣ်တၢ်သးခုကစီၣ် လၢအမ့ၢ်ဝဲဒၣ် ပှၤအုၣ်က့ၤခီၣ်က့ၤတၢ် ပှၤလၢအကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ လၢအမ့ၢ်ဝဲဒၣ် ကစၢ်ယ့ၣ်ၡူး ဟဲအိၣ်ဖျဲၣ်ထီၣ်လံ. အဝဲဟဲစိာ်ဝဲဒၣ်တၢ်ဃူတၢ်ဖိးအဂ့ၢ်စ့ၢ်ကီးန့ၣ်လီၤ. အဃိဒီးသုမ့ၢ်လဲၤဆူဝ့ၢ်ဘ့းသလ့ဃ့ၣ်န့ၣ် သုကထံၣ်ဘၣ်လၢဖိသၣ်ဘိၣ်ဘံဃာ် ဘၣ်တၢ်ဘိၣ်ဘံဃာ်လၢတၢ်ကံးညာ် ဒီးဘၣ်တၢ်ပူၤမံအီၤလၢကျီၢ်အီၣ်ဆၣ်အလီၢ်န့ၣ်လီၤ. ဒီးမူခိၣ်ကလူးသ့ၣ်တဖၣ်န့ၣ် တဲဝဲဒၣ်ဝံၤဒီးန့ၣ် အဝဲသ့ၣ်စံးဝဲဒၣ် မ်တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမူးအိၣ်လၢဟီၣ်ခိၣ်ချၢ, ဒီးတၢ်ဘၣ်သးလၢပှၤကညီတက့ၢ်. မူခိၣ်ကလူးသ့ၣ်တဖၣ်န့ၣ် စံးဝဲဒၣ်ဒ်သိးန့ၣ်ဝံၤဒီး အဝဲသ့ၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးလံာ်စီဆှံအကတၢၢ်တတီၤန့ၣ် တဲဝဲဒၣ် လံာ်လူၤကၣ်အဆၢဒိၣ် 2 အဆၢဖိ 15 တုၤလၢ 18, လံာ်လူၤကၣ်အဆၢဒိၣ် 2 အဆၢဖိ 15 တုၤလၢ 18, အဝဲန့ၣ်ပာ်ဖျါဝဲဒၣ်လၢ မူခိၣ်ကလူးသ့ၣ်တဖၣ်န့ၣ် တုၤမ့ၢ်အဝဲသ့ၣ်က့ၤဝဲဒၣ်အဆၢကတီၢ်န့ၣ် ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်စံးလိာ်အသး, စံးလိာ်အသး ကတိၤလိာ်အသးဒီးတဲဝဲဒၣ်လၢ ပကလဲၤသကိးဆူဝ့ၢ်ဘ့းသလ့ဃ့ၣ်, ပကလဲၤသကိးဆူဝ့ၢ်ဘ့းသလ့ဃ့ၣ်, ဒီးအဝဲသ့ၣ်ကလဲၤဝဲဒၣ်ဆူ ဖိသၣ်ယ့ၣ်ၡူးအအိၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ်လဲၤဝဲဒၣ်လီၤ. ဒီးတုၤအလဲၤတုၤဝဲဒၣ်ဆူဝ့ၢ်ဘ့းသလ့ဃ့ၣ်န့ၣ် ဒ်မူခိၣ်ကလူးတဲဘၣ်အဝဲသ့ၣ်အသိးလီၤ. အဝဲသ့ၣ်ထံၣ်ဘၣ်ဝဲဒၣ် ဖိသၣ်ဖိလၢဘၣ်တၢ်ဘိၣ်ဘံဃာ်အီၤလၢတၢ်ကံးညာ်, ဒီးဘၣ်တၢ်ပူၤမံအီၤလၢဂီၤဖံးအီၣ်တၢ်အလီၢ်န့ၣ် ဃုာ်ဒီးအမိၢ်အပၢ်သ့ၣ်တဖၣ်န့ၣ် ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်ထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် သူၣ်ခုသးခု, ဒီးအဝဲသ့ၣ်ဘူၣ်ထီၣ်ဘါထီၣ်ဝဲဒၣ်ဖိသၣ်ယ့ၣ်ၡူးဝံၤဒီးအဝဲသ့ၣ်ဟဲက့ၤဝဲဒၣ်စ့ၢ်ကီးန့ၣ်လီၤ. ဒီးဖဲလၢပှၤကွၢ်သိသ့ၣ်တဖၣ်န့ၣ် တုၤမ့ၢ်အဝဲသ့ၣ်ဟဲက့ၤန့ၣ် အဝဲသ့ၣ်တဟဲက့ၤဝဲဒ်န့ၣ်ဘၣ်. မ့မ့ၢ်တခီန့ၣ် ကယဲၢ်မ့ၢ်ပှၤလၢအဝဲသ့ၣ်ထံၣ်ဝဲသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် တၢ်သးခုကစီၣ်လၢအမ့ၢ်ဝဲဒၣ် ကစၢ်ယ့ၣ်ၡူး ကစၢ်လၢကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိသ့ၣ်တဖၣ်လၢတၢ်ဒဲးဘး, ကစၢ်လၢဟဲစိာ်န့ၢ်တၢ်သူၣ်ခုတၢ်သးခုတၢ်ဃူတၢ်ဖိးတဂၤန့ၣ် အိၣ်ဖျဲၣ်ထီၣ်လံအဂ့ၢ်န့ၣ်လီၤ. ဒီးဖဲန့ၣ်န့ၣ် ကယဲၢ်မ့ၢ်ပှၤလၢအနၢ်ဟူတၢ်သ့ၣ်တဖၣ်န့ၣ် သူၣ်ခုသးခုဒီးကမၢကမၣ်ဝဲဒၣ်ဒိၣ်မးန့ၣ်လီၤ. ပှၤကွၢ်သိသ့ၣ်တဖၣ်န့ၣ် ဖဲလၢအဝဲသ့ၣ်ဟဲက့ၤအဆၢကတီၢ်န့ၣ် အဝဲသ့ၣ်တဲဝဲဒၣ်တၢ်ကစီၣ်ဝဲအံၤ ဆူပှၤသကူးဆးဒးလၢအဝဲသ့ၣ်ထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢတၢ်ဂ့ၢ်ဖိဝဲအံၤအပူၤန့ၣ်န့ၣ် မူခိၣ်ကလူး ဟဲတဲဘၣ်တၢ်သးခုအကစီၣ်, ဟဲကတိၤတၢ်ဒီးပှၤကွၢ်သိသ့ၣ်တဖၣ်ဒီးအဝဲသ့ၣ်တဲဝဲဒၣ်တၢ်သးခုကစီၣ်, ဒ်န့ၣ်အသိး ပှၤကွၢ်သိသ့ၣ်တဖၣ်စ့ၢ်ကီးန့ၣ် တၢ်လၢအဝဲသ့ၣ်နၢ်ဟူဝဲဒၣ်န့ၣ် တိၢ်နီၣ်တဃာ်ဝဲဒၣ်, ဒီးအဝဲသ့ၣ်လဲၤဘူၣ်ထီၣ်ဘါထီၣ်ဝဲဒၣ်ကစၢ်ခရံာ်, ဒီးတုၤမ့ၢ်အဝဲသ့ၣ်ဟဲက့ၤဝဲန့ၣ် အဝဲသ့ၣ်ရၤလီၤစ့ၢ်ကီးတၢ်သးခုကစီၣ်ဝဲအံၤစ့ၢ်ကီးန့ၣ်လီၤ. အဃိဒီးဘၣ်ထွဲဒီးတၢ်ဂ့ၢ်ဖိအံၤန့ၣ် သးမုၢ်အဲၣ်ဒိးသံကွၢ်ဝဲဒၣ် တၢ်သံကွၢ်ဖိယဲၢ်ဘီန့ၣ်လီၤ. တၢတဘီန့ၣ် ကဲစၢ်အီကူးစတူး ပၢတၢ်အခါန့ၣ် ဟ့ၣ်လီၤအကလုၢ်ဒ်လဲၣ်. ကဲစၢ်အီကူးစတူးပၢတၢ်အခါန့ၣ် အဝဲဟ့ၣ်လီၤအကလုၢ်ဒ်လဲၣ်. ဒီးတၢ်သံကွၢ်ခံဘီတဘီ, စီၤယိၤသးမ့ၢ်မတၤအစၢၤအသွဲၣ်လဲၣ်. စီၤယိၤသးမ့ၢ်မတၤအစၢၤအသွဲၣ်လဲၣ်. ဒီးတၢ်သံကွၢ်သၢဘီတဘီန့ၣ်, ပှၤကွၢ်သိတဖၣ်နၢ်ဟူတၢ်ကစီၣ်မနုၤလၢပှၤမူခိၣ်ကလူးသ့ၣ်တဖၣ်အအိၣ်လဲၣ်. ပှၤကွၢ်သိတဖၣ်နၢ်ဟူတၢ်ကစီၣ်မနုၤလၢ မူခိၣ်ကလူးသ့ၣ်တဖၣ်အအိၣ်လဲၣ်. ဒီးတၢ်သံကွၢ်လွံၢ်ဘီတဘီန့ၣ်န့ၣ်, ပှၤကွၢ်သိတဖၣ်က့ၤရၤလီၤ ဖိသၣ်ယ့ၣ်ၡူးအိၣ်ဖျဲၣ်အဂ့ၢ်ဆူမတၤတဖၣ်အအိၣ်လဲၣ်. ပှၤကွၢ်သိတဖၣ်က့ၤရၤလီၤ ဖိသၣ်ယ့ၣ်ၡူးအိၣ်ဖျဲၣ်အဂ့ၢ် ဆူမတၤသ့ၣ်တဖၣ်အအိၣ်လဲၣ်. ဒီးတၢ်သံကွၢ်ယဲၢ်ဘီတဘီန့ၣ်, ဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်အဂ့ၢ်န့ၣ် ဘၣ်မနုၤအဃိပတဲလၢတၢ်သးခုအကစီၣ်လဲၣ်. ဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်အဂ့ၢ်န့ၣ် ဘၣ်မနုၤပတဲလၢတၢ်သးခုအကစီၣ်လဲၣ်. ပမ့ၢ်ကွၢ်ပတၢ်ကလုၢ်ထူ, တၢ်ကလုၢ်ထူဖိန့ၣ်တဲပှၤ, ဒီးကယဲၢ်ပှၤလၢအနၢ်ဟူဝဲတဖၣ် ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. ဖဲမ့ၢ်က ပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်လဲၤဘူၣ်ထီၣ်ဘါထီၣ်ဝဲဒၣ်ကစၢ်ယ့ၣ်ၡူး ဖိသၣ်ယ့ၣ်ၡူးဝံၤန့ၣ်န့ၣ် တုၤအဝဲသ့ၣ်က့ၤလီၤဝဲ က့ၤဝဲတခီန့ၣ်န့ၣ် ကယဲၢ်မ့ၢ်ပှၤလၢအထံၣ်ဝဲသ့ၣ်တဖၣ်န့ၣ် အဝဲသ့ၣ်တဲဘၣ်လီၤ. ပှၤတဲဘၣ်ဝဲဒၣ်ပှၤသကူၤဆးဒးလီၤ. ဒီးအဃိသတးန့ၣ်ဒီး ကယဲၢ်မ့ၢ်ပှၤလၢအနၢ်ဟူတၢ်ကစီၣ်ဝဲအံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ကမၢကမၣ်ဝဲဒၣ် လၢပှၤကွၢ်သိသ့ၣ်တဖၣ်တဲဘၣ်အီၤအဃိန့ၣ်လီၤ. အဝဲအံၤန့ၣ် ပာ်ဖျါဝဲဒၣ် ပှၤလၢအနၢ်ဟူတၢ်သ့ၣ်တဖၣ်န့ၣ် ကမၢကမၣ် ခီဖျိလၢပှၤကွၢ်သိတဖၣ်အတၢ်စံးဘၣ်တဲဘၣ်အီၤအဃိန့ၣ်လီၤ. အဃိသတးန့ၣ်ဒီး ပကရူၢ်သကိးတၢ်ကလုၢ်ထူ, တၢ်ကလုၢ်ထူ ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢ တၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. လူၤကၣ်အဆၢဒိၣ် 2 အဆၢဖိ 18, တၢ်ကလုၢ်ထူ ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢ ပှၤကွၢ်သိစံးဘၣ်တဲဘၣ်အီၤအဃိလီၤ. လံာ်လူၤကၣ်အဆၢဒိၣ် 2 အဆၢဖိ 18. ကဲ ပကရူၢ်သကိးလၢခံတဘျီ, တၢ်ကလုၢ်ထူ ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. လူၤကၣ်အဆၢဒိၣ် 2 အဆၢဖိ 18. ပတၢ်ဂ့ၢ်မိၢ်ပှၢ်ဒီးပတၢ်ကလုၢ်ထူဖိအံၤန့ၣ် ဝံသးစူၤ ပကတိၤရူၢ်အီၤတုၤအဘၣ်န့ၣ်တက့ၢ်. ကဲ အဝဲန့ၣ် တၢ်သံကွၢ်ဖိသ့ၣ်တဖၣ် ပပာ်ဖျါတဃာ်ဖဲအံၤလီၤ. အဃိသတးဒီး ပကစံးဆၢသကိးန့ၣ်တက့ၢ်. ဝံၤဒီး အခဲအံၤန့ၣ် ပကမၤတၢ်မနုၤလဲၣ်န့ၣ် တၢ်ကတိၤဖိသ့ၣ်တဖၣ်အိၣ်ဝဲဒၣ်ယဲၢ်ဘီ. ဖဲအံၤန့ၣ် ပဒုးဘၣ်ထွဲက့ၤတၢ်ကတိၤ ဒီးပှၤလၢအကတိၤတၢ်တဖၣ်အံၤတက့ၢ်. ဖဲန့ၣ်တၢ်ကတိၤအိၣ်ဝဲဒၣ်ယဲၢ်ဘီ, ပှၤလၢအတဲတၢ်စ့ၢ်ကီးန့ၣ် အိၣ်ဝဲဒၣ်ယဲၢ်ဖူ, ယဲၢ်ဂၤ, ယဲၢ်ဖူစ့ၢ်ကီးန့ၣ်လီၤ. အဃိဒီးအဆိကတၢၢ်တၢတခါန့ၣ်န့ၣ် တၢ်ကတိၤတၢတဘီန့ၣ်တဲဝဲဒၣ် ပှၤခဲလၢာ်ကဘၣ်ဆဲးလီၤအမံၤလၢအဝ့ၢ်ဒၣ်ဝဲ. တၢ်ကတိၤခံဖျၢၣ်တဖျၢၣ်အံၤန့ၣ် ပကလဲၤသကိးဆူဝ့ၢ်ဘ့းသလ့ဃ့ၣ်, ပကလဲၤသကိးဆူဝ့ၢ်ဘ့းသလ့ဃ့ၣ်. ဒီးတၢ်ကတိၤသၢဖျၢၣ်တဖျၢၣ်အံၤန့ၣ် ပျံၤတၢ်တဂ့ၤ, ယစံးဘၣ်သုလၢတၢ်သးခုကစီၣ်လီၤ. ဒီးတၢ်သံကွၢ် တၢ်ကတိၤလွံၢ်ဖျၢၣ်တဖျၢၣ်အံၤန့ၣ် တၢ်လီၢ်တအိၣ်လၢၤဘၣ်လၢဘျီၣ်ပူၤဘၣ်. တၢ်လီၢ်တအိၣ်လၢၤဘၣ်လၢဘျီၣ်ပူၤဘၣ်. ဒီးတၢ်သံကွၢ် တၢ်ကတိၤယဲၢ်ဖျၢၣ်တဖျၢၣ်အံၤန့ၣ် ပှၤလၢကအုၣ်က့ၤခီၣ်က့ၤပှၤယ့ၣ်ၡူးကစၢ်အိၣ်ဖျဲၣ်လံ. တၢ်ကတိၤဖိဝဲအံၤယဲၢ်ဘီန့ၣ် ပကဒုးဘၣ်ထွဲက့ၤအီၤလၢပှၤလၢအကတိၤတၢ်သ့ၣ်တဖၣ်. တၢတဂၤန့ၣ် မူခိၣ်ကလူး, ဒီးခံဖုတဖုန့ၣ်မ့ၢ်ဝဲဒၣ်ပှၤကွၢ်သိ, ဒီးသၢဂၤတဂၤန့ၣ်မ့ၢ်ဝဲဒၣ်ကဲစၢ်အီကူးစတူး, ဒီးလွံၢ်ဂၤတဂၤန့ၣ်မ့ၢ်ဝဲဒၣ်စီၤယိၤသး, ဒီးအကတၢၢ်တဂၤန့ၣ် တမှံဟံၣ်ကစၢ်လီၤ. အဃိဒီး တၢ်ကတိၤဒီးပှၤလၢအတဲတၢ်သ့ၣ်တဖၣ်န့ၣ် ဝံသးစူၤ ပကဒုးဘၣ်ထွဲအီၤန့ၣ်တက့ၢ်. မ့ၢ်ဝံၤန့ၣ်ဒီး ပတၢ်အစဲဖိသ့ၣ်တဖၣ်န့ၣ် ဝံသးစူၤ ပကကွဲးအီၤ, ဒီးပကတီၢ်လီၤက့ၤန့ၢ်အီၤလၢ comment အပူၤစ့ၢ်ကီးန့ၣ်တက့ၢ်မး. ကဲ ခဲအံၤန့ၣ် မ့ၢ်ဒၣ်တၢ်စူးသ့အဆၢကတီၢ်န့ၣ်လီၤ. တၢ်စူးသ့အဆၢကတီၢ်န့ၣ်လီၤ. အဃိဒီး ဒ်လၢအခီၣ်ထံးပတဲပာ်စၢၤအသိး ပလိၣ်ဘၣ်ဝဲဒၣ် ဆၣ်ခိၣ်လံာ်ကဘျံးဖိ ခံကဘျံးလၢအလွဲၢ်တဒ်သိးန့ၣ်လီၤ. ဆိကတၢၢ်န့ၣ် တၢ်လၢပကမၤအီၤန့ၣ်မ့ၢ်ဝဲဒၣ် ပှၤကွၢ်သိဒီးပှၤကွၢ်သိအနီၣ်ထိးဘိဖိန့ၣ်လီၤ. အဆိကတၢၢ်န့ၣ် လံာ်ကဘျံးဖိဝဲအံၤန့ၣ် ပကချံးအီၤဒ်သိးအံၤ လံာ်ကဘျံးဖိဝဲအံၤန့ၣ် ပမ့ၢ်ချံးလီၤဒ်သိးအံၤန့ၣ် ပမ့ၢ်ချံးလီၤဒ်သိးအံၤ အဝဲအကနူၤဖိလၢတခီဒီး အကနူၤလၢတခီ ဒီးအဝဲအံၤန့ၣ်ကဘၣ်အိၣ်လၢအခၢၣ်သးလိၤလိၤ, ဒီးအကနူၤဖိလၢတခီဒီး လၢတခီန့ၣ်ကဘၣ်ဃု, ဒီးပကတံာ်ကွံာ်ဝဲဒၣ် လၢ လံာ်က့လၢ အိၣ်တ့ၢ်အီၤ အပိာ်ဖိတခီစ့ၢ်ကီးန့ၣ်လီၤ. မ့မ့ၢ်ဒ်န့ၣ်န့ၣ် ပကမၤန့ၢ်ဝဲဒၣ် ပလံာ်က့ဖိဒ်သိးအံၤန့ၣ်လီၤ. ပကမၤန့ၢ်ပလံာ်က့ဖိဒ်သိးအံၤ, မ့ၢ်ဝံၤန့ၣ် လံာ်က့ဖိဝဲအံၤန့ၣ် ပကချံးအီၤလၢအခၢၣ်သးဒ်သိးအံၤ, ဃူဃူဖိ, ပကချံးအီၤဒ်သိးအံၤ ဃူဃူဖိ, မ့ၢ်ဝံၤန့ၣ် ဆူမဲာ်ညါတဆီန့ၣ် ပကမၤဒ်လဲၣ်န့ၣ် ပကချံးက့ၤအနၢ်ဖိသ့ၣ်တဖၣ်ဆူအလၢပူၤ. အဝဲအံၤန့ၣ် ပချံးက့ၤဆူအလၢပူၤ, ဒီးလၢခံတနၢၤ ပကချံးလီၤဒ်အံၤသၢနၢၤ, မ့မ့ၢ်အအိၣ်တ့ၢ်တနၢၤအီၤန့ၣ် ပတချံးဆူအလၢညါအူဘၣ်, ပကဘၣ်ချံးဆူအလီၢ်ခံ အဘျံးချၢတကပၤ. ပကချံးအီၤဆူအလီၢ်ခံ, လီၢ်ခံတကပၤ တဝာ်ဖိဘၣ်နီၤ. ခဲအံၤန့ၣ် ပချံးက့ၤပတၢ်ဖိန့ၣ်သၢနၢၤနီၤ, သၢနၢၤန့ၣ် ပကချံးအီၤဒ်သိးအံၤ, မ့ၢ်ဝံၤန့ၣ် အဝဲန့ၣ် အဖီလာ်တနၢၤအီၤန့ၣ် ပကချံးအီၤဆူအလီၢ်ခံတဝာ်ဖိဒ်သိးအံၤ, မ့ၢ်ဝံၤန့ၣ် လၢတၢ်သၢနၢၤအံၤအပူၤန့ၣ် လၢအဖီခိၣ်တနၢၤန့ၣ် ပကဘၣ်ချံးအီၤတဝာ်, ပကဘၣ်ချံးလီၤတဝာ်, ပကဘၣ်ချံးလီၤတဝာ် ဆို အဝဲကအိၣ်ဒ်သိးအံၤဖိ, ဒီးဝံၤဒီးပကဘၣ်ချံးလီၤက့ၤဒ်သိးအံၤနီၤ, ချံးလီၤက့ၤဒ်သိးအံၤ မ့ၢ်ဝံၤန့ၣ် ပကချံးအီၤဆူအလီၢ်ခံတဝာ်, ပချံးလီၤဆူအလီၢ်ခံတဝာ်, မ့ၢ်ဝံၤန့ၣ် အဝဲအံၤန့ၣ် အိၣ် ဒေါက်ချိုးမ့ၢ်နီၤ, အဒေါက်ဖိန့ၣ် ပကချံးလီၤအီၤ, ချံးလီၤဆူတဝာ်, ဒီးပချံးလီၤဆူမဲာ်ညါစ့ၢ်ကီးတဝာ်, ခေါက်ချိုးညီဖိမ့ၢ်နီၤ. မ့ၢ်ဝံၤန့ၣ် ပချံးအီၤဃူဃူဖိ မ့ၢ်ဝံၤန့ၣ် ပကက့ၤ ကွၢ်လံ ပကက့ၤထဲးထီၣ်န့ၢ်အီၤဒ်သိးအံၤတစဲးဖိ, ဆို ပှၤကွၢ်သိအခိၣ်ဖိလၢအအိၣ်တဃာ်သး, မ့ၢ်ဝံၤန့ၣ် တၢ်ကအိၣ်ဒ်သိးအံၤဖိနီၤ, အဝဲကအိၣ်ဒ်သိးအံၤဖိ, အဝဲမ့ၢ်အိၣ်ဒ်သိးအံၤဖိမ့ၢ်ဝံၤန့ၣ် လၢအဝဲအလီၢ်ခံဖိန့ၣ် ပကက့ၤချံးလီၤစ့ၢ်ကီးတစဲးဖိ, ပချံးလီၤစ့ၢ်ကီးတစဲးဖိ. မ့ၢ်ဝံၤန့ၣ် အန့ၣ်ဆိ ပှၤကွၢ်သိဖိဝံၤလံ, မၤန့ၢ်ပှၤကွၢ်သိတဂၤလံ, ကဲ ပကဒုးဆၢထၢၣ်တဃာ်အီၤ, ကဲ မ့ၢ်ဝံၤန့ၣ် လံာ်က့ဖိဖဲမ့ၢ်ကၢၢ်လၢအလွဲၢ်တဒ်သိးတခီန့ၣ် ပကတံာ်အီၤဝဲန့ၣ် အိၣ်ဝဲဒၣ် ခံလက်မ ဆူမုၢ်ခံဒုဘၣ်နီၤ, ခံလက်မ ဒီးပကချံးအီၤ, ပကချံးအီၤဒီးပကဒုးကဲထီၣ်အီၤ ပှၤကွၢ်သိအနီၣ်ထိၣ်ဘိဖိ, ပချံးအီၤလၢအနၢၤဖိဝဲအံၤဒီး ပကလံးအီၤ, ပကလံးအီၤပဲာ်စွါဖိ. ပချံးအီၤ ပဲာ်စွါဖိမ့ၢ်ဝံၤန့ၣ် အကတၢၢ် အနၢၤဖိအိၣ်ဒံးတစဲးဖိန့ၣ် ပကထွါလၢကီၢ် ပထွါလၢကီၢ်ဝံၤဒီး ပကချံၣ်တံၢ်အီၤဒ်သိးန့ၣ်လီၤ. ပချံၣ်တံၢ်အီၤဒ်သိးမ့ၢ်ဝံၤန့ၣ် ပကတံာ်ဃူအခံဖိတစဲးဖိ, ပကတံာ်ဃူ နီၣ်ထိၣ်ဘိအခံဖိတစဲးဖိမ့ၢ်ဝံၤန့ၣ် ဒ်သိး ဒ်ပှၤကွၢ်သိအနီၣ်ထိၣ်ဘိအခိၣ်က့ၣ်ဖိအသိးန့ၣ် ပကချံၣ်လီၤန့ၢ်အီၤတစဲးဖိ, ချံၣ်န့ၢ်အီၤတစဲးဖိမ့ၢ်ဝံၤန့ၣ် အဝဲအံၤန့ၣ် မ့ၢ်ဝဲဒၣ်ပှၤကွၢ်သိအစုဖိ, ပှၤကွၢ်သိအစုဖိအဃိသတးန့ၣ်ဒီး ပကကျးလီၤန့ၢ် ပကထွါလီၤန့ၢ်လၢကီၢ်ဖိတစဲး ကထွါန့ၢ်လၢကီၢ်ဖိတစဲး ဝံၤဒီး ပကထိၣ်အခံဖိလၢ ဒိ နီၣ်ထိၣ်ဘိအခံဖိလၢ ကဆၢထၢၣ်လၢတၢ်ဖီလာ်, ဒီးအဝဲန့ၣ် အစုဖိန့ၣ် ပက လ့အီၤဒ်သိးအံၤတစဲးဖိ, မ့ၢ်စံးဒ်န့ၣ်န့ၣ် ပကမၤန့ၢ်ဝဲဒၣ် ပှၤကွၢ်သိ ဒီးအနီၣ်ထိၣ်ဘိအဃိန့ၣ်လီၤ. အန့ၣ်ဆိ န့ၣ် ပှၤကွၢ်သိ ဖိဒီးပကဒုးဆၢထၢၣ်တဂၤအီၤန့ၣ်လီၤ. မ့ၢ်စံးဒ်န့ၣ်န့ၣ် ပကမၤသကိး ပှၤကွၢ်သိဖိ ဒီးအနီၣ်ထိၣ်ဘိအဂီၢ်န့ၣ်လီၤ. ပမၤမ့ၢ်ဝံၤန့ၣ် ပကဒိတၢ်ဂီၤဒီးပကတီၣ်ထီၣ်က့ၤအီၤနီၤ. ကဲ တၢ်ဘျုးဒိၣ်မးလီၤ. ဒီးတနွံညါအံၤန့ၣ် မ့ၢ်လၢပမၤလိတ့ၢ်ဘၣ်ဝဲဒၣ် ပှၤကွၢ်သိဒီးမူခိၣ်ကလူးသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ် တၢ်သးခုကစီၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ဒ်ပနၢ်ဟူတ့ၢ်လံ, ပနၢ်ဟူတ့ၢ်လံ ပသ့ၣ်ညါတ့ၢ်လံ, ကစၢ်လါ December န့ၣ်မ့ၢ်ဝဲဒၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်အလါ, ကစၢ်လၢကအိၣ်က့ၤခီၣ်က့ၤပှၤ ဟဲအိၣ်ဖျဲၣ်ထီၣ်အလါလီၤ. အဃိဒီး တၢ်သးခုအကစီၣ်ဝဲအံၤန့ၣ် အလီၢ်အိၣ်လၢ ပကတဲဆူ ပှၤဂုၤပှၤဂၤသ့ၣ်တဖၣ်, ပကတဲဒုးသ့ၣ်ညါ ပှၤလၢအတသ့ၣ်ညါဒံးသ့ၣ်တဖၣ်, ဒ်န့ၣ်အသိး ပကတဲ ပကမၤသးခု ပှၤလၢပဟံၣ်ပူၤဃီပူၤမ့ၢ်ဂ့ၤ, ပကမၤသးခုပှၤလၢအိၣ်လၢပခိၣ်ပဃၢၤ ပတံၤသကိးသ့ၣ်တဖၣ်မ့ၢ်ဂ့ၤန့ၣ် ပကမၤသကိးတၢ်တခါခါစ့ၢ်ကီးန့ၣ်လီၤ. အဃိဒီး တၢ်ဂ့ၢ်ဖိအိၣ်ဝဲဒၣ်သၢခါဘၣ်နီၤ. တၢ်ဂ့ၢ်ဖိအိၣ်ဝဲဒၣ်သၢခါ, ဖဲအံၤန့ၣ် ကွဲးတဃာ်ဝဲဒၣ်, တၢ်ဂ့ၢ်ဖိအိၣ်ဝဲဒၣ်သၢခါ တဲဝဲဒၣ် ကတဲတံၤသကိး မ့တမ့ၢ်ဟံၣ်ဖိဃီဖိတဂၤဂၤလၢ ဒ်ကစၢ်ယ့ၣ်ၡူးအဲၣ်ပှၤအသိး ယအဲၣ်နၤလီၤ. ပဝဲဖိမုၣ်ဖိခွါသ့ၣ်တဖၣ်န့ၣ် ပကတဲဝဲဒၣ် ပတံၤသကိးမ့တမ့ၢ်န့ၣ် ပဟံၣ်ဖိဃီဖိတဂၤဂၤလၢ ဒ်ကစၢ်ယ့ၣ်ၡူးအဲၣ်ပှၤအသိး ယအဲၣ်နၤလီၤန့ၣ် ပကတဲအီၤ ဖဲပတၢ်မၤလိအဝံၤမ့ၢ်ဂ့ၤ, ဖဲပတၢ်မၤလိအဆၢကတီၢ်မ့ၢ်ဂ့ၤ, ပှၤလၢအိၣ်လၢပကပၤတဂၤဂၤန့ၣ် ပကတဲအီၤန့ၣ်တက့ၢ်. အဝဲန့ၣ်ပကဘၣ်မၤအီၤတဘျီဃီ, အဝဲန့ၣ် တၢ်တၢတခါလၢ ပကမၤ တၢ်ဂ့ၢ်ဖိကအိၣ်သၢခါန့ၣ် ပကဘၣ်ဃုထၢမၤဝဲဒၣ်တခါန့ၣ်လီၤ. ဒီးခံခါတခါန့ၣ် ပကတ့ဝဲဒၣ်တၢ်ဂီၤဖိ, တၢ်ဂီၤဖိန့ၣ် ဘၣ်တၢ်ပာ်ဖျါတခါလၢအံၤကွဲးတခါဝဲဒၣ် Merry Christmas ဒီးအဝဲန့ၣ်ညီညီဖိလီၤ. ပတ့လီၤန့ၢ်ဖီဖိအဂီၤဖိ, ပကွဲးလီၤလံာ်မဲာ်ဖျၢၣ်ဖိဒီးပဘၣ်ခးအီၤ, အဝဲညီညီဖိလီၤ. တၢ်ဝဲဖိန့ၣ် ပကတ့အီၤလၢပလံာ်ပူၤ မ့တမ့ၢ်န့ၣ် ဆၣ်ခိအပူၤ, မ့ၢ်ဝံၤဒီး ပကခဲအလွဲၢ်, ပကခဲအလွဲၢ်, မ့ၢ်ဝံၤန့ၣ် ပကလဲၤဟ့ၣ်ဝဲဒၣ်ဆူ မိၢ်မိၢ်ပၢ်ပၢ်, ပမိၢ်မိၢ်ပၢ်ပၢ်အိၣ်ဒီးပကတဲအီၤ လၢခရံာ်အိၣ်ဖျဲၣ်တဘျီအံၤန့ၣ် ဖိမုၣ်ဖိခွါအၢၣ်လီၤအသးလၢ ကဒိကနၣ်ဝဲဒၣ် မိၢ်မိၢ်ပၢ်ပၢ်အကလုၢ်, မိၢ်မိၢ်ပၢ်ပၢ်အကလုၢ်ဒ်သိး ကမၤသးခု မိၢ်မိၢ်ပၢ်ပၢ်အဂီၢ်န့ၣ်လီၤ. ကဲ အဝဲန့ၣ်ခံခါတခါလၢပကဘၣ်ဃုထၢနီၤ, ခံခါတခါ အဝဲန့ၣ် ပကမၤအီၤတနံၤဃီ, ပတၢ်မၤလိမ့ၢ်ဝံၤန့ၣ် ပကတ့လီၤပတၢ်ဂီၤဖိ ပကခဲသကိး, မ့ၢ်ဝံၤန့ၣ် ပကတဲဝဲဒၣ်ပမိၢ်မိၢ်ပၢ်ပၢ်, အဝဲန့ၣ်ခံခါတခါ, ဒီးသၢခါတခါန့ၣ် ပကအၢၣ်လီၤပသး ဒ်မူခိၣ်ကလူး ဒီးပှၤကွၢ်သိသ့ၣ်တဖၣ်အသိးန့ၣ် ပကတဲပှၤလၢတၢ်သးခုကစီၣ် ခီဖျိလၢ ပကစံးကတိၤတၢ်ကတိၤလၢအမုာ်, ပကကတိၤဝဲဒၣ်တၢ်ကတိၤလၢအမၤသးခုပှၤန့ၣ်လီၤ. အဝဲအံၤန့ၣ် မ့ၢ်ဒၣ် ပကဘၣ်မၤအီၤ, ပကအိၣ်ဒီးတၢ်ပာ်လီၤသးနီၢ်နီၢ်, ပကအိၣ်ဒီးတၢ်ပာ်လီၤသးနီၢ်နီၢ် ဒီးပကဘၣ်မၤအီၤထီဘိတဘိယူၢ်ဃီန့ၣ်လီၤ. အဃိဒီး တနံၤညါအံၤန့ၣ် ဒ်ပမၤလိတ့ၢ်ဘၣ်လံအသိးန့ၣ်ဒီး ပတၢ်ဂ့ၢ်ဖိအိၣ်ဝဲဒၣ်သၢခါ လၢခံကတၢၢ်လၢပကဘၣ်မၤအီၤလီၤ. အဃိဒီး တၢတခါဒုန့ၣ် မ့ၢ်ဒၣ်ညီညီဖိလီၤ. အဃိဒီး အဝဲဖိမုၣ်ဖိခွါဆံးဆံးဖိသ့ၣ်တဖၣ်န့ၣ် အဝဲသ့ၣ်မၤဝဲသ့လီၤ. မ့မ့ၢ်ခံဒီးသၢန့ၣ် ပဖိမုၣ်ဖိခွါလၢအဒိၣ်သ့ၣ်တဖၣ်န့ၣ် သုမၤတ့လီၤ. အဃိသတးန့ၣ်ဒီး ပကဃုထၢ, အဃိဒီး တၢ်မုၢ်အဲၣ်ဒိးဃ့ကညးလၢ ဖိသၣ်ဆံးဆံးဖိသ့ၣ်တဖၣ်န့ၣ် မ့ၢ်ဃုထၢဝဲဒၣ်တၢတခါန့ၣ်ဒီးတ့လီၤ. မ့တမ့ၢ်ဘၣ်ဒီးခံသၢ, ဖဲအဲၣ်ဒိးဃုထၢဃုထၢတ့လီၤ. မ့မ့ၢ်အဒိၣ်ဒီးအဆံး အဒိၣ်အဒိၣ်သ့ၣ်တဖၣ်န့ၣ် ဝံသးစူၤ ပကဃုထၢလၢခံဒီးသၢ, ဖဲပကၠဲးမ့ၢ်နီၤ, ဦးစားပေးဒ်န့ၣ် ခံဒီးသၢမ့ၢ်နီၤ, ဦးစားပေးန့ၣ် ခံဒီးသၢ, ဒီးလၢတၢ်သၢခါအံၤအကျါန့ၣ် ပကဃုထၢသကိး, ဒီးပကမၤသကိးတက့ၢ်မ့ၢ်. ကဲ, တနွံညါအံၤန့ၣ် ဒ်ပနၢ်ဟူဘၣ်တ့ၢ်လံ, ပမၤလိဘၣ်တ့ၢ်လံ, ပဘၣ်တဲတၢ်သးခုကစီၣ်အသိးန့ၣ် ပဆၢဂ့ၤဆၢဝါဘၣ် ပဖိမုၣ်ဖိခွါကိးဒံနီၢ်ဂၤဒဲး လၢတလါညါအံၤန့ၣ် ဒ်မ့ၢ်ဝဲဒၣ်ကစၢ်ခရံာ်အိၣ်ဖျဲၣ်အလါအသိးန့ၣ် ပကတဲဘၣ်ပှၤဂုၤပှၤဂၤလၢတၢ်သးခုကစီၣ် လၢပတၢ်စံးတၢ်ကတိၤမ့ၢ်ဂ့ၤ, လၢပတၢ်ဟ့ၣ်ဖိသ့ၣ်တဖၣ်မ့ၢ်ဂ့ၤ, လၢပတၢ်မၤစၢၤအီၤအဃိမ့ၢ်ဂ့ၤစ့ၢ်ကီးန့ၣ်လီၤ. ခဲအံၤန့ၣ် လၢခံကတၢၢ်န့ၣ် လၢတၢ်ပျၢ်က့ၤတၢ်မၤလိတဘျီဃီန့ၣ် ပကဘါထုကဖၣ်သကိးန့ၣ်လီၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. နဆိၣ်ဂ့ၤပှၤ နအိၣ်ဒီးပှၤ လၢတၢ်မၤလိတဘျီအံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, တနွံညါအံၤ တၢ်မၤလိဒ်အစံးဘၣ်ပှၤ ပှၤကွၢ်သိသ့ၣ်တဖၣ်, ဒီးမူခိၣ်ကလူးသ့ၣ်တဖၣ် တဲတၢ်သးခုကစီၣ်အသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး အလီၢ်အိၣ်လၢ ပအိၣ်ဒီးမူဒါ လၢပကဘၣ်တဲတၢ်သးခုကစီၣ်အံၤ ဆူပှၤဂုၤပှၤဂၤ, ပှၤလၢအတသ့ၣ်ညါဒံး တၢ်သးခုကစီၣ်အံၤသ့ၣ်တဖၣ်မ့ၢ်ဂ့ၤ, ပှၤလၢပအိၣ်လၢပခိၣ်ပဃၢၤ ပဟံၣ်ဖိဃီဖိမ့ၢ်ဂ့ၤ, အလီၢ်အိၣ်လၢပကတဲအီၤတၢ်သးခုကစီၣ် ပကမၤသးခုအီၤစ့ၢ်ကီးန့ၣ်လီၤ. အဃိဒီး ဒ်တနွံညါအံၤ ပမၤလိဘၣ်တၢ်ဂ့ၢ်ဖိသ့ၣ်တဖၣ်အသိး ဆိၣ်ဂ့ၤမၤစၢၤဘၣ်က့ၤ ဖိမုၣ်ဖိခွါကိးဒံနီၢ်ဂၤဒဲး လၢကမ့ၢ်ပှၤသ့ၣ်တဖၣ်လၢအတဲဘၣ်တၢ်သးခုကစီၣ်ဆူ ပှၤဂုၤပှၤဂၤသ့ၣ်တဖၣ်မ့ၢ်ဂ့ၤ, ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, ကမၤမုာ်မၤခုၣ်, ကမၤသူၣ်မံသးမုာ်ဘၣ် ဟံၣ်ဖိဃီဖိသ့ၣ်တဖၣ်, ကမၤသးခုဘၣ် ဟံၣ်ဖိဃီဖိသ့ၣ်တဖၣ် ကသ့ဝဲအဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤက့ၤအဝဲသ့ၣ် ဟ့ၣ်ဘၣ်တၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမိၢ်မိၢ်ပၢ်ပၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤဟံၣ်ဖိဃီဖိသ့ၣ်တဖၣ်လၢဘၣ်ထွဲဒီးဖိမုၣ်ဖိခွါကိးဒံနီၢ်ဂၤဒဲး, ဒီးတၢ်အိၣ်ဖှိၣ်လၢဘၣ်ထွဲဒီးဖိမုၣ်ဖိခွါကိးဒံနီၢ်ဂၤဒဲး, ခရံာ်အိၣ်ဖျဲၣ်တလါညါအံၤန့ၣ် ကဟဲစိာ်န့ၢ် အဝဲသ့ၣ်တဖၣ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်ဆိၣ်ဂ့ၤဆိၣ်ဝါအလၢအပှဲၤ, ဒီးကစၢ်ယွၤကဆိၣ်ဂ့ၤဒီးဆှၢဘၣ်အဝဲသ့ၣ်တဖၣ်လၢတၢ်အိၣ်မူခါဆူညါန့ၣ် မ့ၢ်ပတၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပၢ်ယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအတသ့ၣ်ညါဒံးတၢ်သးခုကစီၣ်သ့ၣ်တဖၣ်စ့ၢ်ကီးန့ၣ်ဒီး တၢ်ကစီၣ်အံၤကလဲၤတုၤဆူအဝဲသ့ၣ်တဖၣ်အအိၣ်, ဒီး ဒ်န့ၣ်အသိး ပှၤလၢဘၣ်ကီဘၣ်ခဲ ပှၤလၢဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါအဝဲသ့ၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ဒီးကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤလၢဟဲခီဖျိလၢကစၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပတၢ်အိၣ်မူပဆၢပကတီၢ်သ့ၣ်တဖၣ်န့ၣ် ပအးလီၤပသးလၢကစၢ်အစုပူၤလီၤ. သုပှၤဘီပှၤကတဲာ်ကတီၤပှၤ, ဆိၣ်ဂ့ၤဒီးဆှၢပှၤဒ်တၢ်ဘၣ်ကစၢ်အသး, ခီဖျိလၢခရံာ်မံၤပစံးဘျုး ဃ့ထီၣ်တၢ်လၢနၤလီၤ ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်.